ဒီပုၢ်ဒီဝဲၢ် နံၤလၢအဂ့ၤကိးဂၤဒဲးမ့ၢ်နီၤ, ပကတဲမးလၢဟါလၢအဂ့ၤဒ်သ့လီၤလံမ့ၢ်နီၤ, တုၤလၢမုၢ်ဃ့လီၤလံ, ခဲအံၤဒ်တချုးလၢကလဲၤတၢ်ဖံးတၢ်မၤဒံးဘၣ်ဒီး ဟဲပာ်လီၤန့ၢ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဆံးတက့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲကအိၣ်တဘျုးပတီၢ်ညါဒီပုၢ်ဒီဝဲၢ်မ့ၢ်နီၤ, ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီး အဝဲသုးက့ယဲၢ်တကပၤ တၢ်ထီၣ်မၤန့ၢ်ဝဲဒၣ် အဝဲဒၣ်ပသ့ၣ်ညါလၢ ကူစ့အသုးကလၢၤ တၢ်ဂ့ၢ်တၢ်ပိာ်ထွဲတခါ, ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဝဲဒၣ်လၢ BGF ဟီၣ်ကဝီၤခံအဒုးယၤခိၣ်တ့ဝ့စံးဝဲဒၣ်လၢ ဘၣ်ဃးဒီး ယဲၢ်ထၢၣ် company န့ၣ် လ့ၤတက့ၤ တၢ်တပတုာ်ဝဲဘၣ် တၢ်စဲးမၤဝဲဒၣ်အဂ့ၢ်တခါ မ့ၢ်ဝံၤလီၤဒ်န့ၣ် ပကလဲၤကဒါတၢ်ဂ့ၢ်လၢဘၣ်ဃးဝဲဒၣ်ဒီး နိၣ်ဒ့ပယီၤသုးကလၢၤလၢသုးက့နွံန့ၣ်နီၤ အဝဲသ့ၣ်တီၣ်ထီၣ်ဝဲ အခွဲးလၢအဝဲသ့ၣ်ခိၣ်နၢ်အိၣ်လၢကဂုၤက့ၤအခံ ဘၣ်ဆၣ်အခိၣ်အနၢ်တပျဲဝဲဘၣ်ဒီး အဝဲသ့ၣ်ခးတပျုၤတပျီၤကျိဖးဒိၣ်တၢ်ဂ့ၢ်တခါ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကလဲၤကဒါက့ၤဝဲဒၣ်လၢကလုာ်ဒူၣ်အဂၤတၢ်ကစီၣ်လၢမ့ၢ်ဝဲ AA တၢ်ကစီၣ်ဟးထီၣ်ဝဲဒၣ်လၢတၢ်ခးလီၤတၢ်ခးကဒီး ပယီၤကဘီယူၤဘၣ်ဒိကဒီးတဘ့ၣ်အဂ့ၢ်အကျိၤမ့ၢ်နီၤ တၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ် အဝဲဘၣ်ဃးလၢသုးက့ယဲၢ် အတၢ်ဂ့ၢ်တၢ်ကျိၤတၢ်ပိာ်ထွဲလၢဘၣ်ဃးဝဲဒၣ်လၢကူစ့သုးကလၢၤ အပူၤကွံာ်ပတဲလီၤ ဘၣ်ဆၣ်သနာ်က့တလၢတပှဲၤဘၣ်ဒီး ခဲအံၤပထံၣ်က့ၤဝဲဒၣ်လၢ တၢ်ကစီၣ်သ့ၣ်တဖၣ်ဟးထီၣ်က့ၤဝဲလၢပှဲၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခိၣ်တီန့ၣ်မ့ၢ်ဒ်န့ၣ်မ့ၢ်နီၤ တၢ်ထီၣ်မၤန့ၢ်ကူစ့ပယီၤသုးကလၢၤအခါန့ၣ် ပယီၤသုးသံဝဲဃိးဂၤ တၢ်မၤန့ၢ်ဃုာ်ဝဲဒီးတၢ်စုကဝဲၤတနီၤ တၢ်ပာ်ဖျါန့ၣ်စံးဝဲဒ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤက့ၤဝဲဒၣ်ဖဲလါနိၣ်ဝ့ဘၢၣ် 11 သီ 2024 အနံၤ လၢကညီကွဲၤလ့လိၤသန့မ့ၢ်နီၤ KNU ကညီဒီကလုာ်စၢဖှိၣ်ကရၢ လၢအမ့ၢ်ဝဲသုးက့ယဲၢ် မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် ကူစ့ပယီၤသုးကလၢၤအံၤ ဖဲတၢ်ထီၣ်မၤန့ၢ်အီၤအခါ ပယီၤသုးသံဝဲဒၣ်ဃိးဂၤအဂ့ၢ် သ့ၣ်ညါဘၣ်ဝဲဒၣ်လၢ KNU မုၢ်တြီၢ်ကီၢ်ရ့ၣ်အပှၤဘၣ်မူဘၣ်ဒါတၢ်ပာ်ဖျါဝဲဒၣ်အသိးန့ၣ်လီၤ. ကူစ့ပယီၤသုးကလၢၤအံၤန့ၣ် မ့ၢ်ဝဲဒၣ်သုးမီၤစိရိၤ စကခ 8 စုဒုၣ်စုတီၤဖီလာ် ခီၣ်ချ့သုးရ့ၣ် ခမရ လၢအမ့ၢ်ဝဲ ဆံးမၠးတၢ်ယ့ 406 ဒီးဖဲအပူၤကွံာ်လါနိၣ်ဝ့ဘၢၣ် 6 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲ KNLA သုးက့ယဲၢ် တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ် နုာ်လီၤခးဝဲအဃိ ဖဲ 9 သီအနံၤန့ၣ် မၤန့ၢ်ကွံာ်ဝဲဒၣ်ပယီၤသုးကလၢၤအံၤဒီး ပယီၤသုးသံဝဲဒၣ်ခဲလၢာ်ခဲဆ့န့ၣ် ဃိးဂၤအမဲာ်ညါ တၢ်မၤန့ၢ်ဃုာ်စ့ၢ်ကီးဒီးစုကဝဲၤကျိချံ ပှၤသၣ်တနီၤအဂ့ၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. ကူစ့ပယီၤသုးကလၢၤအံၤန့ၣ် ဟဲအိၣ်ဆီလီၤအသး တဘျီဃီဒီးဖၣ်ပူၣ်သုးကလၢၤန့ၣ်လီၤ. စးထီၣ်လၢ 1994 တုၤဃီၤဝဲလၢ 1955 လၢညါအဝဲသ့ၣ်အခါန့ၣ် လၢညါအဝဲသ့ၣ်အခါန့ၣ် ဆီလီၤအသးတဘျီဃီဒီးသုးရ့ၣ်စ့ၢ်ကီးဒ်သိးသိးလီၤ. ဖဲတနံၣ်ညါအံၤ 2024 လါနိၣ်ဝ့ဘၢၣ် 6 သီအနံၤန့ၣ် ပသုးက့ယဲၢ်ဒီးတၢ်ပၢၢ်ဆၢသုးပာ်ဖှိၣ်စးထီၣ်ခးအဝဲသ့ၣ်ဒီး ဖဲ 9 သီအနံၤန့ၣ် မုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်န့ၣ် ပသုးက့ယဲၢ်ဒီးသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲ ကူစ့သုးကလၢၤန့ၣ်လီၤ. အဂ့ၢ် KNU မုၢ်တြီၢ်ကီၢ်ရ့ၣ် ပှၤကတိၤတၢ်ပၢသုးခိၣ်ဂီၢ်ဂ့ၢ် စီၤကျၢၤဒိၣ်စံးဝဲဒၣ်န့ၣ်လီၤ. ဖဲတၢ်ထီၣ်မၤန့ၢ်ကူစ့ပယီၤသုးကလၢၤတဘျီဝဲအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးပာ်ဖှိၣ်တကပၤမၤန့ၢ်ဝဲ RPG ဆၢဘၢခံခိၣ် အချံနွံဖျၢၣ်, ကျိဖိသၢခိၣ်အချံ 200 ဘျဲၣ်, 60 မမ အချံ 22 ဖျၢၣ်, တၢ်မၤလီၤတဲာ် drone Gemini သၢဖျၢၣ်, ဒီးဖဲဟါလီၤခီ 3 နၣ်ရံၣ်အဆၢကတီၢ်န့ၣ် သုးကီၣ်ကးကဘီယူၤ ဟဲတ့ၢ်လီၤမ့ၣ်ပိၢ်ဖးဒိၣ် 500 pound လွံၢ်ဖျၢၣ် ဘၣ်ဆၣ်တၢ်ဘၣ်ဒိဘၣ်ထံး အိၣ်အဂ့ၢ် တၢ်ဘၣ်ဒိဘၣ်ထံး တအိၣ်ဘၣ်အဂ့ၢ် သုးခိၣ်ဒိၣ်ဂီၢ်ဂ့ၢ် စီၤကျၢၤဒိၣ်စံးဝဲဒၣ်စ့ၢ်ကီးန့ၣ်လီၤ. ကူစ့ပယီၤသုးကလၢၤအံၤန့ၣ် အိၣ်ဝဲဒၣ်လၢဖၣ်ပူၣ်ဒီးကမၤမိၢ်အဘၢၣ်စၢၤ ဖၣ်ပူၣ်အကျဲကပၤဖဲ ဝ့စါဒီးမးထီအဘၢၣ်စၢၤအဂ့ၢ်သ့ၣ်ညါဘၣ်အသိး, ဖဲတၢ်ထီၣ်ခးဝဲကူစ့သုးကလၢၤအဆၢကတီၢ် ပယီၤသုးတနီၤ ဃ့ၢ်ဖျိးကွံာ်ဒီးက့ၤပာ်ဖှိၣ်က့ၤအသးဒီးမးထီသုးကလၢၤအဂ့ၢ်န့ၣ် သ့ၣ်ညါဘၣ်လၢမုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ်သုနၢ်ပၢၢ်ကရှဲရှဲဖိလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်သုးက့ယဲၢ် အတၢ်ပာ်ဖျါမ့ၢ်နီၤ KNLA နီၤ အဝဲန့ၣ်တမ့ၢ်လၢတၢ်အဂၤဘၣ်နီၤ. ဒီးပကလဲၤကဒီးဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢ BGF နီၤ လၢခီပညီပသ့ၣ်ညါလၢပယီၤသုးမီၤစိရိၤစုဒုၣ်စုတီၤဖီလာ် ပယီၤအသုးပၢၤကီၢ်ဆၢ လၢဟဲဆီလီၤသးလၢကညီကီၢ်စဲၣ်ပူၤတဖုအံၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, ဘၣ်ဃးဒီး ယဲၢ်ထၢၣ် company တၢ်တၤကျိၣ်တၤစ့အလီၢ်န့ၣ် တပတုာ်ဘၣ်အဂ့ၢ်န့ၣ် လံာ်ဘိးဘၣ်ရၤလီၤဟးထီၣ်ဝဲတဘ့ၣ် တကးဘၣ်အမဲာ်ညါန့ၣ် ပသ့ၣ်ညါလၢ BGF ဟီၣ်ကဝီၤခံဒုးယၤခိၣ်တ့ဝ့ လၢသ့ၣ်ကတ့ၢ်တဂၤန့ၣ်မ့ၢ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲဟဲထီၣ်အသးဒ်လဲၣ်န့ၣ် အဝဲအလံာ်ဖၠးပၢ်ဖိန့ၣ် အိၣ်တကုာ်မ့ၢ်နီၤ ဖျါတရှဲဘၣ်အဃိန့ၣ် ယတဖးလၢၤဘၣ်. သနာ်က့ဒီး ယကဖးဝဲလၢတၢ်ဂ့ၢ်လၢတၢ်ဂ့ၢ်တၢ်ကဲထီၣ်သးအံၤလီၤမ့ၢ်နီၤ. တၢ်ဂ့ၢ်န့ၣ်ဘၣ်တၢ်ကွဲးလီၤဝဲဒၣ်ဖဲလါ November 11 သီ 2024 အနံၤ လၢကညီကွဲၤလ့လိၤသန့ဃုာ်ဒီးတၢ်ကစီၣ်အဂၤသ့ၣ်တဖၣ်ကွဲးလီၤသးဒီဒူၣ်စ့ၢ်ကီးန့ၣ်လီၤ. ဘၣ်ဃးဒီးအပူၤကွံာ်တၢ်ကစီၣ်ဟးထီၣ်လၢလါ October အလၢာ်န့ၣ် ယဲၢ်ထဲၣ် company ကပတုာ်သးအဂ့ၢ်န့ၣ် တမ့ၢ်တၢ်မ့ၢ်တၢ်တီဘၣ်အဂ့ၢ်န့ၣ် ကိးဝဲဒၣ်လၢ Thaksin Group ဘိးဘၣ်ရၤလီၤဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒ် Thaksin Group အလံာ်ဘိးဘၣ်ရၤလီၤဝဲအသိးန့ၣ် 2024 နံၣ်လါ October အတီၢ်ပူၤ တၢ်ကစီၣ်ဟးထီၣ်လၢ ယဲၢ်ထဲၣ် online တၢ်ဖံးတၢ်မၤအံၤ ကပတုာ်အသးအဂ့ၢ်န့ၣ် တမ့ၢ်တၢ်မ့ၢ်တၢ်တီဘၣ်အဂ့ၢ် တၢ်ကစီၣ်ဟးထီၣ်န့ၣ်အဃိ ပှၤမၤတၢ်ဖိပျံၤတၢ်ဖုးတၢ် သးတအိၣ်မၤတၢ်လၢ သးတအိၣ်မၤတၢ်ဖံးတၢ်မၤဒီး အဲၣ်ဒိးဟးထီၣ်အိၣ်ဝဲအဖီခိၣ် ဘၣ်ဒိဝဲဒၣ် company အဂ့ၢ် company သ့ၣ်ခိၣ်ဆဲးကျိးသံကွၢ် ယဲၢ်ထဲၣ်သ့ၣ်ခိၣ်ဘၣ်ဃးတၢ်ဂ့ၢ်ဝဲအံၤဒီး ဒိးန့ၢ်ဘၣ်ဝဲတၢ်အဆၢတၢ်ရဲၣ်တၢ်ကျဲၤ တအိၣ်လၢတၢ်ကပတုာ်ဝဲဒၣ် ယဲၢ်ထဲၣ် company online တၢ်ဖံးတၢ်မၤအဃိ ပှၤမၤတၢ်ဖိတဖၣ် ကမၤတၢ်လၢတၢ်သူၣ်တုၤလီၤသးတုၤလီၤအဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ. ဒ်န့ၣ်အသိး ယဲၢ်ထဲၣ် company online တၢ်တၤကျိၣ်တၤစ့ဒီး casino တၢ်မၤသ့ၣ်တဖၣ်အံၤ တၢ်တပတုာ်အီၤဘၣ်အဂ့ၢ် BGF သုးဟီၣ်ကဝီၤခံ ဒုးယၤခိၣ်သုးခိၣ်တ့ဝ့ စံးဘၣ်ဝဲဒၣ်ကညီကွဲၤလ့လိၤသန့စ့ၢ်ကီးန့ၣ်လီၤ. အဝဲစံးဝဲလၢအပူၤကွံာ် တၢ်ကစီၣ်ဟးထီၣ်တဘျီလၢ ယဲၢ်ထဲၣ်အပူၤန့ၣ် ပှၤဆါအီၣ်ပှၤကညီ ပှၤမၤဒၢၣ်လိာ်သး ပှၤဆါအီၣ်ပှၤပိာ်မုၣ်အိၣ်ထီၣ်အိၣ်ထီၣ်ဒ်န့ၣ်အဖီခိၣ်န့ၣ် တၢ်ဂ့ၢ်ကီထီၣ်တဘျီအဃိန့ၣ် အဝဲသ့ၣ်မၤရှဲမၤပျီကွံာ်တၢ်သ့ၣ်တဖၣ်န့ၣ်ဒီး တဒိးန့ၢ်ဘၣ်ဝဲလၢၤဘၣ်ဒီး တဒိးန့ၢ်ဘၣ်ဝဲလၢၤဘၣ်လီၤ. နီၢ်ဟးထီၣ်ကွံာ်ဝဲသ့ၣ် နီၢ်ဟးထီၣ်ကွံာ်ဝဲ သ့ၣ်ခိၣ်လၢအမၤတၢ် မၤအၢမၤ သ့ၣ်ခိၣ်လၢအမၤဒၢၣ်မၤလိာ် ဆါအီၣ်တၢ်တဖၣ်န့ၣ်အိၣ်တဘျီ ပှၤသ့ၣ်တဖၣ်န့ၣ် မၤဒၢၣ်မၤလိာ်တၢ်မ့ၢ်ဂ့ၤ, ပှၤလၢအဝဲသ့ၣ်ထံၣ် ပှၤလၢအဝဲသ့ၣ်ထံကီၢ် ပှၤဘၣ်မူဘၣ်ဒါ လိၣ်ဘၣ်သ့ၣ်တဖၣ်န့ၣ် ပစ့ၢ်ကီးလီၤ, ပၣ်စ့ၢ်ကီးလီၤ. တၢ်တဘျီန့ၣ် ပှၤဆှၢကဒါ ဆူထံဝၢ် သူမွဲကျိဝၢ် ကီၢ်ကၠီၣ်တဲၣ် 1000 ဘျဲၣ်န့ၣ်လီၤ. နပတုာ်တၢ်မၤအံၤဘျီန့ၣ် သပၢၤသ့ၣ်ဖးဝဲန့ၣ် ခီပညီအဝဲသ့ၣ်အတၢ်မၤအိၣ်တၢ်အံၤလီၤမ့ၢ်နီၤ, ဆါအီၣ်ကသံၣ်ကသ့ၣ် မၤအီၣ်ကသံၣ်မူၤဘှီး, ဒီးမၤအီၣ်အဝဲယါပူၤယါမါ ဒီးဆါဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်မ့ၢ်နီၤ, အဝဲသ့ၣ်တအဲၣ်ဒိးပတုာ်ဘၣ်, မ့ၢ်ပတုာ်ဝဲဒီး အသ့ၣ်မုၢ်ကျိၤကွၢ်ဟးဂီၤဒ်မ့ၢ်နီၤ, ပအီၣ်ဘၣ်မ့ၤလၢၤဘၣ်ဧါ တဲဝဲဒၣ်နီၤ, ပမ့ၢ်ပတုာ်တၢ်မၤသ့ၣ်တဖၣ်န့ၣ် ပတအီၣ်ဘၣ်မ့ၤလၢၤဘၣ်ဧါနီၤ, တၢ်သ့ၣ်တဖၣ်အံၤလီၢ်အဃိန့ၣ် မၤဝဲဒၣ်ဒ်လီၤ, မၤဝဲဒၣ်ဒ်လီၤ. ဘၣ်ဆၣ်သနာ်က့ စဲးမၤန့ၣ် စဲးမၤခီသနာ်က့ မၤလၢဘၣ်ဘျီးဘၣ်ဒါ, မ့မ့ၢ် casino ဒီး casino, မ့မ့ၢ် online ဒီး online, မ့မ့ၢ်လၢတၢ်လံၣ်အီၣ်လီအီၣ် တၢ်မၤဒၢၣ်မၤလိာ်သးသ့ၣ်တဖၣ်န့ၣ် တမၤဝဲဘၣ်အဂ့ၢ်စံးဝဲလီၤ. တၢ်တခါန့ၣ်ဒုး နနာ်အီၤသ့ဝဲလဲၣ်နီၤ. ကညီကီၢ်စဲၣ်စွ့ၤကိၢ်ကိၤဝ့ၢ်သီအပူၤ ယဲၢ်ထဲၣ် company အံၤ ခီဖျိလၢထံဂုၤကီၢ်ဂၤ တၢ်ဆီၣ်သနံးဒီးကီၢ်ပယီၤတၢ်ဃ့ထီၣ်အဖီခိၣ် အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ် ကတြူာ်ကွံာ်ဝဲဒၣ်ဒီး ကသုးကွံာ်ဝဲပှၤဘၣ်ပှၤမၤတၢ်ဖိအလီၢ်အကျဲ ဖဲလါ September အတီၢ်ပူၤ ဒီးပှၤမၤတၢ်ဖိလၢအဟးထီၣ်သ့ၣ်တဖၣ်န့ၣ် ကဘၣ်ဟဲဟ့ၣ်လီၤအမံၤစရီ စ့ယိၤ 400,000 ဘး ဃၣ်ဃၣ်အိၣ်ဝဲဒၣ်အဂ့ၢ်န့ၣ် စွ့ၤကိၢ်ကိၤ ယဲၢ်ထဲၣ်ဝဲၤဒၢး ထုးထီၣ်ပာ်ဖျါတ့ၢ်ဝဲဒၣ်ဖဲလါအီကူးအတီၢ်ပူၤ စံးဝဲဒၣ်စ့ၢ်ကီးန့ၣ်လီၤ. BGF သုးဖိလၢအကဲထီၣ် မလ့ၡါထံဖိကီၢ်ဖိ တီခိၣ်ရိၣ်မဲနီၤ, BGF သုးဖိလၢအကဲထီၣ် မလ့ၡါထံဖိကီၢ်ဖိ တီခိၣ်ရိၣ်မဲ ယဲၢ်ထဲၣ် company ဒီး တၢ်ဖံးတၢ်မၤအဒ့လၢအမ့ၢ် စွ့ၤကိၢ်ကိၤဝ့ၢ်သီတၢ်တိာ်ကျဲအံၤ ပၣ်ဃုာ်ပၣ်ဂီၢ်လၢတၢ်မၤကမၣ်ကိးမ့ၢ်တကးဘၣ်အမဲာ်ညါ တၢ်ဘျးစဲဒီး company လၢအအိၣ်ဆီလီၤအသးလၢကီၢ်ကၠီၣ်တဲၣ်ပူၤတနီၤဒီး ကီၢ်ကၠီၣ်တဲၣ်ထံဖိကီၢ်ဖိ လၢအမၤမုၢ်ကျိၤဝဲၤကွာ်တနီၤ အိၣ်စ့ၢ်ကီးဝဲဒၣ်အဂ့ၢ် သ့ၣ်ညါဘၣ်လၢ JFM Justice of Myanmar တၢ်ပာ်ဖျါပူၤအိၣ်ဝဲဒၣ်န့ၣ်လီၤ. ယဲၢ်ထဲၣ်တၢ်မၤတရူး ဒီး BGF ပာ်ဖှိၣ်ထံဂုၤကီၢ်ဂၤကီၢ်ပယီၤ ယဲၢ်ထဲၣ် company limited အဝဲအံၤန့ၣ် တီၣ်ထီၣ်ဝဲ company အံၤ လံာ်အုၣ်သးဖဲ 2017 လါ February 14 သီအခါဒီး လၢ company တၢ်န့ၢ်ပၢဘၣ်မျးကယၤအခီန့ၣ် Cambodia ထံဖိကီၢ်ဖိန့ၣ် 76.68 မျးကယၤ, မလ့ၡါထံဖိကီၢ်ဖိအီၤဒုန့ၣ် အဝဲခံဂၤ, မ့မ့ၢ်လၢ ခံဂၤ ဒီးန့ၢ်ဝဲဒၣ်တၢ 12 ဖီ 34 မျးကယၤဒီး BGF ဒိးန့ၢ်ဘၣ်ဝဲ 20 မျးကယၤအဂ့ၢ် သ့ၣ်ညါဘၣ်ဒ် တၢ်မၤရဲၣ်ကျဲၤ ဒီးတၢ်ဃုသ့ၣ်ညါတၢ်သိၣ်တၢ်သီ တၢ်ဘျၢလၢ RSRP တၢ်ဃုသ့ၣ်ညါ ဘၣ်ဃးစွ့ကိၣ်ကူၤဝ့ၢ်သီ တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပသ့ၣ်ညါလၢ BGF တပၤနီၤ ပျဲပူၤကဒီးအခိၣ်အသီတဘျီနီၤ အဝဲ ခီပညီဒီး တနံၤဝဲတနံၤဝဲဒီး တၢ်သံကွၢ်ဝဲသ့ၣ်မ့ၢ်အိၣ်ဒီး သ့ၣ်ဒီးလံၣ်ဝဲဒၣ်တနံၤဝဲတနံၤဝဲဒ်န့ၣ်လီၤမ့ၢ်နီၤ. တၢ်မၤအိၣ်ဒီးမၤဝဲဒၣ်လီၤမ့ၢ်နီၤ. တၢ်ဂ့ၢ်တဖၣ်အံၤဒီး သနာ်က့ဒီး ယံာ်ထီၣ်ယံာ်ထီၣ်ဒီး အဝဲသပၢၤဒ်နဖီယံာ်ထီၣ်ယံာ်ထီၣ်ဒီး မ့ၢ်တဘံၣ်ဒီးခံဖျိတၢ်ဘျီဘျီမ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤဒီး ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤဒီပုၢ်ဒီဝဲၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤန့ၣ် ဘၣ်ဃးဝဲဒၣ်ဒီးနိၣ်ဒ့ပယီၤသုးကလၢၤန့ၣ် အဝဲဃ့ထီၣ်ဝဲဒၣ်လၢကဂုၤက့ၤအခံ ဘၣ်ဆၣ်သနာ်က့ ခီဖျိလၢအခိၣ်အနၢ်တပျဲဘၣ်အဃိဒီး တဲဝဲဒၣ်ခးတပျုာ်တပျီၤကျိဖးဒိၣ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲတၢ်ကစီၣ်ဒ်န့ၣ် ဖဲ 11 သီစ့ၢ်ကီးလီၤ. တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒ်အံၤမ့ၢ်နီၤ KNU မၤနၢၤပျီဒေသ စစ်ကောင်စီ 913 နိၣ်ဒ့တပ်စခန်းမှာ လက်နက်ကြီး အဆက်မပြတ်ပစ်ခတ် သတင်းစဉ် အောက်တိုဘာလ 11 ရက် 2024 အဝဲဖဲ KNU မၤနၢၤပျီဟီၣ်ကဝီၤပူၤ သုးမီၤစိရိၤလၢအမ့ၢ်ဝဲ 913 နိၣ်ဒ့အသုးကလၢၤန့ၣ် ခးတပျုာ်တပျီၤဝဲကျိဖးဒိၣ် တၢ်ဂ့ၢ်အံၤဒံးဘၣ်တၢ်ကွဲးလီၤဝဲဒၣ်ဖဲ လါနိၣ်ဝ့ဘၢၣ် 11 သီန့ၣ်လီၤ. စဲးကွဲးကဒီးဝဲဒၣ်တၢ်ဂ့ၢ်တၢ်ကျိၤန့ၣ် စဲးကွဲးကဒီးဝဲဒၣ်ဒ်လဲၣ်နီၤ တဲဝဲဒၣ်ဒ်အံၤမ့ၢ်နီၤ KNU တပ်မဟာ 7 နယ်မြေ မၤနၢၤပျီဒေသအခြေစိုက် စစ်ကောင်စီ 913 နိၣ်ဒ့တပ်စခန်းသည် ယနေ့ နိုဝင်ဘာလ 11 ရက်နေ့ နေ့လယ်အချိန်တွင် 81 မမ လက်နက်ကြီးများ အဆက်မပြတ်ပစ်ခတ်လျက်ရှိနေတယ်လို့ သိရှိရပြီး ယခုညနေအချိန်ထိ ဆက်လက်ပစ်ခတ်နေတယ်လို့ ရှိသည်။ တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် KNU KNLA သုးက့နွံတၢ်ပၢဟီၣ်ကဝီၤလၢအမ့ၢ်ဝဲမၤနၢၤပျီဟီၣ်ကဝီၤလၢ 913 သုးမီၤစိရိၤဒိၣ်ဒ့အသုးကလၢၤန့ၣ် စးထီၣ်ဝဲဒၣ်ဖဲလါနိၣ်ဝ့ဘၢၣ် 11 သီမုၢ်ထူၣ်အဆၢကတီၢ်န့ၣ် ခးဝဲဒၣ် 81 မမ ဒီးတုၤလၢမုၢ်ဃ့ၢ်လီၤအကတီၢ်ဒၣ်လဲာ် စဲးခးဝဲဒၣ် တသီဝံၤတဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ်န့ၣ် အဆၢတတဲာ်ဘၣ်ဘၣ်န့ၣ် သ့ၣ်ညါဘၣ်တၢ်ကစီၣ်အဂ့ၢ်န့ၣ်လီၤ တဲဝဲဒၣ် လက်နက်ကြီးတော့ အဆက်မပြတ်ပစ်ခတ်နေတယ်။ အလုံး 30 ထက်မနည်း ပစ်ခတ်နေတယ်လို့ နယ်မြေသတင်းရင်းမြစ်က ဆိုပါတယ်။ ခးဝဲဒၣ် 81 မမ အချံဒုတစှၤန့ၢ်ဒံးအဖျၢၣ် 30 ဘၣ် အါန့ၢ်ဒံးအဖျၢၣ် 30 လီၤ. စဲးခးဝဲဒၣ်အဖၢမုၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဖိတဖၣ်စံးဝဲလီၤ. လက်နက်ကြီးပစ်ခတ်တာကြောင့် တော်လှန်ရေးတပ်ဖွဲ့တွေ ရှိနိုင်မယ့်နေရာတွေမှာပြီး လက်နက်ကြီးပစ်ခတ်တာလို့ သူတို့က ယူဆပါတယ်။ ခီပညီန့ၣ် သုးမီၤစိရိၤတၢ်ဟးခးလီၤကျိဖးဒိၣ်သ့ၣ်တဖၣ်အံၤန့ၣ် ခးဝဲဒၣ်လၢအဟးတယာ်ဝဲဒၣ်လၢပှၤတၢ်ပၢၢ်ဆၢဖိသ့ၣ်တဖၣ် အိၣ်ဆီလီၤသးအလီၢ်သဲးဒီးဟးခးဝဲဒၣ်ဒ်န့ၣ်လီၤ တဲဝဲန့ၣ်မ့ၢ်နီၤ. တော်လှန်ရေးတပ်ဖွဲ့ဘက်ကလည်း drone sniper ဖြင့် သွားရောက်တိုက်ခိုက်နေလို့ သူတို့ဘက်က ပစ်ခတ်တာဖြစ်မယ်။ ဘာလို့လဲဆိုတော့ ဒီဘက်ငြိမ်ရင် သူတို့ဘက်ကလည်း ငြိမ်တယ်လို့ သူကပြောတယ်။ တၢ်ဂ့ၢ်ကဲထီၣ်သးဖီခိၣ်အံၤဘၣ်တဘၣ်န့ၣ် ပှၤတၢ်ပၢၢ်ဆၢဖိသုးပာ်ဖှိၣ်တပၤန့ၣ် လဲၤကွံာ်အဝဲသ့ၣ်ဒီး drone မ့ၢ်ပိၢ်ဧါ, မ့တမ့ၢ်အခီလဲၤခးအဝဲသ့ၣ်ဒီး sniper လဲၤခးစဲးပြဲးအဝဲသ့ၣ်အဃိလီၤ. ပှၤမ့ၢ်တလဲၤခးအဝဲသ့ၣ်ဘၣ်န့ၣ် အဝဲသ့ၣ်အိၣ်ဒၣ်ဃိဒိလီၤ. လ့တပၤမ့ၢ်အိၣ်ဃိဒိ အဝဲသ့ၣ်န့ၣ်ပျံၤတၢ်ဒီးအိၣ်ဃိဒိစ့ၢ်ကီးန့ၣ်လီၤ. ပယီၤသုးတပၤန့ၣ်မ့ၢ်နီၤ. တော်လှန်ရေးတပ်ဖွဲ့ကတော့ drone sniper ဖြင့် တိုက်ခိုက်ရာမှာ စစ်ကောင်စီဘက်က ထိခိုက်သေဆုံးမှု ရှိနိုင်တယ်လို့ KNLA တပ်မှူးတစ်ဦးကလည်း ဆိုပြောပါသည်။ ခီပညီတၢ်လဲၤခးအဝဲသ့ၣ်ဒီး drone sniper အဃိသတးဒီး တၢ်သံတၢ်ပှၢ်ဘၣ်တဘၣ်ကအိၣ်ဝဲလၢမီၤစိရိၤတကပၤအဃိဒီး ဘၣ်ဃးတၢ်ဂ့ၢ်ဝဲအံၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. နိၣ်ဒ့တပ်စခန်းသည် စံးဖြူတော်စခန်းမှ ဆုတ်ခွာသည့် စစ်ကောင်စီအဖွဲ့များမှ ပြန်လည်ပူးပေါင်းနေထိုင်သည့် တပ်စခန်းတစ်ခုဟုဆိုသည်။ နိၣ်ဒ့သုးကလၢၤအံၤ မ့ၢ်ဝဲသုးကလၢၤတဖျၢၣ်လၢသုးမီၤစိရိၤအအိၣ်လၢ အဝဲဒၣ်ကစီဝါလ့သ့ၣ်တဖၣ်ဒီးဟးက့ၤနုာ်လီၤပာ်ဖှိၣ်အသးဖဲ နိၣ်ဒ့သုးကလၢၤအံၤန့ၣ်လီၤ. ထိုပူးပေါင်းနေထိုင်သည့် 914 နိၣ်ဒ့ စခန်းရှိ စစ်ကောင်စီတပ်သားများသည် စခန်းဆုတ်ခွာရာ အထက်သို့ တင်ပြတောင်းဆိုသော်လည်း ဆုတ်ခွာမရဟု KNLA စစ်ရေးသတင်းရင်းမြစ်က ထပ်မံသိရသည်. သုးမီၤစိရိၤလၢအဟဲက့ၤပာ်ဖှိၣ်အသး ကစီဝါလ့ ပှၤဒီးအဝဲ 913 နိၣ်ဒ့သုးကလၢၤသ့ၣ်တဖၣ်အံၤန့ၣ် ဃ့ထီၣ်ဝဲတၢ်ကလုၢ်လၢအဝဲသ့ၣ်ခိၣ်နၢ်သ့ၣ်တဖၣ်အအိၣ်စ့ၢ်ကီးလၢကဂုၤက့ၤအခံ ကပာ်တ့ၢ်က့ၤသုးကလၢၤအံၤဘၣ်ဆၣ် ခီဖျိလၢတဒိးန့ၢ်ဘၣ်ဝဲတၢ်ကလုၢ်ဘၣ်အဃိ အဝဲသ့ၣ် ပျံၤတၢ်ဖုးတၢ်အိၣ်ဝဲဒၣ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါ ဟံးတၢ်ကစီၣ်တၢ်မဲာ်ညါတဖၣ်စံးဝဲစ့ၢ်ကီးန့ၣ်လီၤ. ဆုတ်ခွာခွင့်မရသည့် စစ်ကောင်စီတပ်သားများ လက်ရှိရိက္ခာအတွက် အခက်အခဲရှိသည်ဟုဆိုသည်။ စစ်ကောင်စီဘက်ကလည်း ညဘက် drone ဖြင့် ကင်းထောက်ပြုလုပ်လျက်ရှိပြီး တခါတရံ လေယာဉ်ဖြင့်ပါ လာရောက်လေ့လာတာရှိတယ်လို့ KNLA စစ်ရေးသတင်းရင်းမြစ်က ဆိုပါသည်. သုးမီၤစိရိၤအပှၤလၢနိၣ်ဒ့သုးကလၢၤတဖုအံၤ လၢအဝဲသ့ၣ်တၢ်ဃ့ထီၣ် တၢ်ကလုၢ်လၢအဝဲသ့ၣ်ခိၣ်နၢ်အိၣ်လၢ အဝဲကဂုၤက့ၤအလီၢ်ခံတန့ၢ်ဘၣ် အမဲာ်ညါဝံၤအလီၢ်ခံန့ၣ် စးထီၣ်ဖဲတၢ်တတီၤညါအံၤ ဖဲမုၢ်ဟါလီၤအဆၢကတီၢ်န့ၣ် အဝဲသ့ၣ်ဟးစၢ်တၢ်ဒီး drone နီၤ အဝဲသ့ၣ်နီၣ်ထီၣ်ဝဲ drone သ့ၣ်တဖၣ်ဟးစၢ်တၢ်အိၣ်စ့ၢ်ကီးယ့ၣ်, တဘျီတခီၣ်ဒီးအဝဲသ့ၣ်ကဘီယူၤသ့ၣ်တဖၣ်န့ၣ် စးထီၣ်ဟဲစၢ်ကွၢ်ဟီၣ်ကဝီၤတၢ်အိၣ်သးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢကဲထီၣ်သးလၢနိၣ်ဒ့တကပၤ ဒီပုၢ်ဒီဝဲၢ်မ့ၢ်နီၤ, ဒီးမၤနၢၤပျီသုးက့နွံတကပၤ, အဃိသတးဒီး ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်အလီၢ်ခံတကတၢၢ်တခါ ဘၣ်ထွဲဘၣ်ဃးလၢ အဝဲ AA တကပၤ တၢ်ခးဝဲကဘီယူၤ တၢ်ဂ့ၢ်တခါမ့ၢ်နီၤ, သနာ်က့ကဘီယူၤန့ၣ် လီၤတဲာ်တလီၤတဲာ်ဒီး ပထံၣ်လၢ AA ပှၤကတိၤတၢ်ဖဲ ခိုင်သုခ အဝဲစံးဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးဝဲတထီဘၣ်, ကွဲးဝဲဒၣ်ဒ်အံၤမ့ၢ်နီၤ, အင်းမြို့နယ်တွင် အကြမ်းဖက်စစ်ကောင်စီ၏ ရဟတ်ယာဉ်တစ်စီးကို ပစ်ခတ်ခဲ့ပြီး ထိမှန်ခဲ့ဟု AA ကအတည်ပြုနီၤ. ဖဲအင်းအကီၢ်ဆၣ်အပူၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤကဘီယူၤ helicopter တဘ့ၣ် ဘၣ်တၢ်ခးဝဲဘၣ်ဝဲဒၣ်န့ၣ် AA တကပၤပာ်ဂၢၢ်ပာ်ကျၢၤဝဲ တဲဝဲဒၣ်မ့ၢ်နီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ နိုဝင်ဘာ 11 ရက်မ့ၢ်နီၤ, အကြမ်းဖက်စစ်ကောင်စီ၏ ရဟတ်ယာဉ်တစ်စီးကို AA ပစ်ခတ်ခဲ့ပြီး ထိမှန်ခဲ့ကြောင်း AA ပြောခွင့်ရပုဂ္ဂိုလ် ခိုင်သုခက အတည်ပြုပြောဆိုသည်နီၤ. ဘၣ်ဃးဒီးတၢ်ဂ့ၢ်တၢ်ကဲထီၣ်သးအံၤန့ၣ် သုးမီၤစိရိၤကဘီယူၤ helicopter တဘ့ၣ်လၢဘၣ်တၢ်ခးဝဲဒၣ် ဘၣ်ဒိဝဲဒၣ်န့ၣ် AA အပှၤကတိၤတၢ်ပၢ ခိုင်သုခ ပာ်ဂၢၢ်ပာ်ကျၢၤဒီးစံးဝဲဒၣ်န့ၣ်လီၤ. နိုဝင်ဘာလ 10 ရက်နေ့ မွန်းလွဲ 2 နာရီ 30 မိနစ်အချိန် အင်းမြို့နယ် အနောက်ပိုင်းတိုင်းစစ်ဌာနချုပ်သို့ စစ်ကူလက်နက်ရိက္ခာများ လာပို့သော ရဟတ်ယာဉ်လေးစီးကို ပစ်ခတ်ခဲ့ကြောင်း အဆိုပါရဟတ်ယာဉ်များအနက်မှ ရဟတ်ယာဉ်တစ်စီးမှာ အပြေးပိုင်းကို ထိမှန်ခဲ့ပြီး sorry အမြင့်ပိုင်းကို ထိမှန်ခဲ့ပြီး မကွေးတိုင်း ဖက်မြို့နယ်အတွင်းသို့ ဆင်းသက်သွားကြောင်း AA ပြောခွင့်ရပုဂ္ဂိုလ် ခိုင်သုခက ပြောဆိုသည်နီၤ. ဖဲလါနိၣ်ဝ့ဘၢၣ်ထီၣ်ဝဲဒၣ်သီ 10 ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ ဟါလီၤခီ 2 နၣ်ရံၣ် မံးနံး 30 အဆၢကတီၢ်အခါန့ၣ် ဖဲအဝဲရၢၢ်ခၢၣ်ကီၢ်စဲၣ်လၢအမ့ၢ်ဝဲဒၣ် အင်းအကီၢ်ဆၣ်အပူၤ လၢအမ့ၢ်ဝဲဒၣ်ကိးဒၣ်အဝဲဒၣ် မုၢ်နုာ်သုးမီၤစိရိၤသုးဝဲၤလီၢ်ခိၣ်သ့ၣ်န့ၣ် သုးမီၤစိရိၤဟဲထီၣ်ဆှၢဝဲအသုးစ့ၢ်ကီး တၢ်စုကဝဲၤဒီးတၢ်အီၣ်တၢ်အီလၢ helicopter ကဘီယူၤလွံၢ်ဘ့ၣ်န့ၣ် အကျါတဘ့ၣ်န့ၣ် ဘၣ်တၢ်ခးဝဲဒၣ်ဘၣ်ဝဲဒၣ်ဖဲအမဲာ်တကပၤအဃိဒီး helicopter ဝဲန့ၣ် က့ၤဃၣ်လီၤခိၣ်ဒီး ဆီၣ်လီၤကရီက့ၤဒၣ်ဖဲမကွ့ကီၢ်ခီ နဖဲအဝဲအဝ့ၢ် ဟီၣ်ကဝီၤတၢ်လီၢ်ဖဲန့ၣ် AA ပှၤကတိၤတၢ်ပၢ ခိုင်သုခ စံးဝဲဒၣ်န့ၣ်လီၤ. ရဟတ်ယာဉ်တစ်စင်းကို မနက်ကလည်း 2 နာရီ 30 မိနစ်အချိန်လောက်မှာ ပစ်လိုက်တာ ဟုတ်ပါတယ် ဟုတ်ပါတယ်နော်။ မနက်က အကြမ်းဖက်စစ်ကောင်စီအား နပခ ဌာနချုပ်မှာ ပတ်ဝန်းကျင်မှာ သူတို့ရဲ့တပ်ဖွဲ့ဝင်၊ လူနာတွေ၊ လက်နက်ခဲယမ်းရိက္ခာ စစ်အင်အား လာပို့ ရဟတ်ယာဉ်လေးစီး ရှေ့ဆက်နောက်ဆက် ဆက်သည့်လာတာရှိပါတယ်။ ဆင်းသည့်လာတာရှိပါတယ်။ ကျွန်တော်တို့ဘက်ကလည်း လေးစီးစလုံးကို လိုက်ပစ်တာ တစ်စီးမှာ တစ်စီးကတော့ အမြင့်ပိုင်းကိုထိပဲ အမြင့်ပိုင်းကို ထိသွားပါတယ်။ ဒါပေမဲ့ အဲ့ဒီထိသွားတဲ့ ရဟတ်ယာဉ်ဟာ အဲ့ဒီနေရာမှာ ထိုကျပျက်စီးသွားတာမျိုး မဟုတ်ပါဘူးနော် မဟုတ်ပါဘူး တဲ့ဝဲဒၣ်မ့ၢ်နီၤ။ မဟုတ်ဘဲ သူတို့အကြမ်းဖက်စစ်ကောင်စီနော် ထိန်းချုပ်ထားတဲ့နေရာတချို့ရအောင် သူတို့ကြိုးစား ထိန်းမောပြီးမှနော် သတ်မှတ်တဲ့နေရာကို မရရဘဲ အဆင်းပြတ်ခဲ့တဲ့နေရာ အဆင်းသွားတယ်လို့ ကျွန်တော်တို့သိရပါတယ်။ နောက်ထပ် ကျွန်တော်တို့ စုံစမ်းသိရသလောက် အဲ့ဒီရဟတ်ယာဉ် ဆင်းသက်သွားတော့ မကွေးတိုင်း ငဖက်မြို့နယ် ကျောက်ဆိုးရွာအနီးကို ဆင်းသွားတယ်လို့ စုံစမ်းသိရှိရတယ်ဟု ခိုင်သုခက ဆိုပါသည်။ ယခုနှစ် ဖေဖော်ဝါရီလအတွင်းမှာလည်း AA စစ်ကောင်စီ၏ စစ်ရဟတ်ယာဉ်တစ်စီးကို ပစ်ခတ်ခဲ့ပြီးနောက် ပျက်ကျနေသော ရဟတ်ယာဉ်၏ ဓာတ်ပုံများပါ AA ထုတ်ပြန်ခဲ့သည်။ အခီပညီန့ၣ် အဝဲကဘီယူၤလၢတၢ်ခးဝဲဒၣ်တဘ့ၣ်အံၤန့ၣ် တဲဝဲဒၣ် တၢ်ဂ့ၢ်ကဲထီၣ်သးန့ၣ် ဆၢကတီၢ်ဝဲဒၣ်ဖဲအပူၤကွံာ်တဲဝဲဒၣ်မ့ၢ်နီၤ ဖဲအဝဲလါနိၣ်ဝ့ဘၢၣ်အသီ 10 န့ၣ် ဖဲမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် မုၢ်ဃ့ၢ်လီၤ 2 နၣ်ရံၣ် အမံးနံး 30 sorry အဆၢကတီၢ်န့ၣ် သုးမီၤစိရိၤသ့ၣ်တဖၣ်န့ၣ် ဟဲထီၣ်ဆှၢန့ၢ်ဝဲအပှၤသ့ၣ်တဖၣ်အတၢ်အီၣ်တၢ်အီမ့ၢ်ဂ့ၤ, ဟဲထီၣ်ဟံးန့ၢ်က့ၤဝဲဒၣ်အပှၤဘၣ်ဒိဘၣ်ထံးဖဲအဝဲဒၣ် အဝဲသ့ၣ်သုးဝဲၤလီၢ် အဝဲ မုၢ်နုာ်ကလံၤထံးသုးဝဲၤလီၢ်ကပိာ်ကပၤတၢ်လီၢ်သ့ၣ်တဖၣ်မ့ၢ်ဂ့ၤ, ဒီးဖဲန့ၣ်အခါန့ၣ် ကဘီယူၤတနီၤနီၤန့ၣ် ကၠီၣ်လီၤချုး ပဝဲပာ်လီၤဝဲပှၤသုးဂံၢ်ဘါမ့ၢ်ဂ့ၤ တနီၤနီၤန့ၣ် အဝဲဟဲဆှၢဝဲတၢ်အီၣ်တၢ်အီတၢ်ကျိတၢ်စုကဝဲၤတၢ်ပီးတၢ်လီသ့ၣ်တဖၣ်န့ၣ်အိၣ်ဝဲလီၤ. ဒီးကဘီယူၤလွံၢ်ဘ့ၣ်န့ၣ် ပဝဲဒၣ်လၢ AA တပၤန့ၣ် တဲဝဲဒၣ်ပလူၤခးကိးဘ့ၣ်ဒဲးလီၤ. ဘၣ်ဆၣ်သနာ်က့လၢအကျါန့ၣ် ပသ့ၣ်ညါလၢအဘၣ်လီၤတံၢ်န့ၣ်တဘ့ၣ် ဘၣ်ဝဲဒၣ်အမဲာ် ဒီးကဘီယူၤဝဲန့ၣ် ဖဲအဝဲဘၣ်အခါန့ၣ် တလီၤတဲာ်ဘၣ် ခီဖျိလၢအဝဲသ့ၣ်ကစၢ်သ့ၣ်တဖၣ်ဂုာ်ကျဲးစၢး အဝဲထိမီဝဲဒၣ်အဃိဒီး က့ၤယူၤဝဲဒၣ်ဒ့ခံအီၣ်ဃီၤ ဒ့ခံအီၣ်ဃီၤန့ၣ် ဒ်သိးကက့ၤကၠီၣ်လီၤဝဲလၢသုးမီၤစိရိၤအသုးကလၢၤတၢ်ပၢဟီၣ်ကဝီၤတပၤ ကသ့ဝဲဒၣ်အသိးဒ်န့ၣ် ဖဲန့ၣ်ဒီးလၢခံပဃုသ့ၣ်ညါက့ၤအဖီခိၣ်န့ၣ် တဲဝဲဒၣ်က့ၤကၠီၣ်လီၤက့ၤဝဲန့ၢ်ဝဲဒၣ်လၢ မကွေးအကီၢ်ခီတပၤ ဖဲငဖဲၣ်မြို့ ဒီးအဝဲကၠီၣ်ဆူၣ်အသဝီအကပၤဖဲန့ၣ် က့ၤကၠီၣ်လီၤဝဲန့ၢ်ဒီးကဘီယူၤန့ၣ်ဘၣ်ဒိဝဲဒၣ်လၢအမဲာ်တကပၤန့ၣ်လီၤ. တကပၤတခီဖဲအပူၤကွံာ်လါ February အဆၢကတီၢ်အခါန့ၣ် AA နာ်က့ခးလီၤတဲာ်ဝဲသုးမီၤစိရိၤကဘီယူၤတဘ့ၣ်အဂ့ၢ်န့ၣ် ပာ်ဖျါဝဲဒၣ်ဒီးတၢ်ဂ့ၢ်တၢ်ကျိၤဒီးတၢ်ဂီၤတၢ်ဖီၣ်အိၣ်တ့ၢ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. တၢ်ဂ့ၢ်န့ၣ်ကွဲးဝဲတုၤန့ၣ်လီၤမး ဒီပုၢ်ဒီဝဲၢ်မးနီၤ. အဃိတၢ်န့ၣ် တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤမးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ. မ်သုတၢ်ထံၣ်တၢ်တီကစီၣ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစိၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤသုထီဘိမ့ၢ်တၢ်ဆၢဂ့ၤသုအါန့ၣ်လီၤ. တၢ်ဘျုး ဂီၤနံၤဟါနၤလၢအဂ့ၤခဲလၢာ်နီၤ.